2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအ့ဖြ့ၣ် အသီ 30 နံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ကလုၢ်န့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ရၤမတံသုးဂ့ၢ်ဝီတၢ်သဘံၣ်သဘုၣ်အဃိ ကီၢ်ဆၢတၢ်ကူၣ်လဲၤမၤကၤလီၤတူာ်လၢ 40 မျးကယၤတၢ်ကစီၣ်, သုးကီၣ်ကးကလံၤကျါတၢ်ဒုးအဃိ ကီၢ်ဆၣ်တီၢ်ပူၤ တီၢ်ခၢၣ်သးကၠိတၢ်သူၣ်ထီၣ်ဒီးဟံၣ်ဃီတဖၣ်ဟးဂီၤကွံာ်ဝဲတၢ်ကစီၣ်, တၢ်ကခီမလွဲကစၢၢ် တၢ်သမံသမိးတြဲၤအဂီၢ် တၢ်ဟ့ၣ်တၢ်ပျဲတနံၤထဲဒၣ်ခံဘျီတၢ်ကစီၣ်, အ့ရှါဟီၣ်ကဝီၤတၢ်ဘိးဘၣ်ရၤလီၤဘၣ်ထွဲ တၢ်ကိၢ်အတၢ်လီၤဘၣ်ယိၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. သုးကီၣ်ကးအသုးဒီး ကညီတၢ်ပၢၢ်ဆၢသုးတဖၣ်အဘၢၣ်စၢၤ သုးဂ့ၢ်ဝီတၢ်သဘံၣ်သဘုၣ်တဖၣ်အဃိ ကၠီၣ်တဲၣ်ပယီၤကီၢ်ဆၢတၢ်ကူၣ်လဲၤမၤကၤ ဘၣ်လီၤတူာ်ဝဲလၢ 40 မျးကယၤညါအဂ့ၢ် ကၠီၣ်တဲၣ်စဲးဘီဃာ်တၢ်မၤကစၢ်ကရၢ FTI တဲဝဲန့ၣ်လီၤ. ကၠီၣ်တဲၣ်ဒီး အာဆီယံထံကီၢ်လၢအဂၤတဖၣ်တကပၤ ပနံာ်လၢဆှၢနုာ်ဝဲဆူကီၢ်ပယီၤပူၤဒီး စဲးသိတဖၣ် ဘၣ်ခီဂာ်ဝဲကျဲဖဲ ကၠီၣ်တဲၣ်တၢ်ကီၢ်ရ့ၣ် ဝ့ၢ်မဲဆီးတဆီဝံၤ နုာ်လီၤဝဲဆူကီၢ်ပယီၤဝ့ၢ်ရၤမတံန့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢထံကီၢ်ခံဘ့ၣ်တၢ်ကူၣ်လဲၤမၤကၤန့ၣ် ကိးမုၢ်နံၤဒဲးအိၣ်ဝဲ 100 ဘံလံယၤဘျဲၣ်ညါလီၤ. သုးဂ့ၢ်ဝီတၢ်သဘံၣ်သဘုၣ်မ့ၢ်ယံာ်ထီၣ်န့ၣ် လၢတၢ်ကူၣ်လဲၤမၤကၤတကပၤ တၢ်ဘၣ်ဒိဘၣ်ထံးဟဲအိၣ်ထီၣ်ဝဲအဂ့ၢ် ကၠီၣ်တဲၣ်စဲးဘီဃာ်တၢ်မၤကစၢ်ကရၢ FTI အစုတီၤဖီလာ် ကီၢ်ဆၢတၢ်ကူၣ်လဲၤမၤကၤကရၢပှၤပၢၤလီၢ်ဆ့ၣ်နီၤ Sodium Tuchidam တဲဝဲလီၤ. ဘၣ်ထွဲဒီးတၢ်ဂ့ၢ်အံၤန့ၣ် သုးကီၣ်ကးဒီးကလုာ်ဒူၣ်ဖီၣ်စုကဝဲၤခံကပၤလၢ ကဟူထံၣ်န့ၢ်တၢ်ဘါဆှၢကျိၤကျဲအဂီၢ် မုၢ်လၢ်ဝဲအဂ့ၢ် Sodium Tuchida တဲဝဲန့ၣ်လီၤ. ကီၢ်ကၠီၣ်တဲၣ်တၢ်ကူၣ်လဲၤမၤကၤဝဲၤကျိၤအတၢ်ပာ်ဖျါအဖီခိၣ် အပူၤကွံာ်လါယနူၤအါရံၤဒီး လါဖ့ၤဘြူၤအါရံၤအပူၤ ကၠီၣ်တဲၣ်ဆၢဖနံၣ်ဆူ ကီၢ်ပယီၤအိၣ်ဒၣ်ထဲ 27.5 ဘံလံယၤအဃိ လီၤဆီဒိၣ်န့ၢ်ဒံးအပူၤကွံာ်နံၣ် 1.16 မျးကယၤန့ၣ်လီၤ. ဒံၣ်စဲၣ်သိပာ်ဃုာ်တၢ်ဆှၢနုာ်ပနံာ်လၢအဂၤတဖၣ် အါထီၣ် 1.46 မျးကယၤဘၣ်ဆၣ် မ့မ့ၢ်တၢ်ဆှၢနုာ်စဲးသိတခီ လီၤဆီဝဲ 1.93 မျးကယၤန့ၣ်လီၤ. တၢ်ဆှၢနုာ်တၢ်ဆၢထံအိၣ်ဝဲ 5.48 မျးကယၤ, ရီဘၣ်အိၣ်ဝဲ 1.83 မျးကယၤ, အံသၣ်ဆၢ 17.8 မျးကယၤဒီး တၢ်သူၣ်တၢ်ဖျးတၢ်ပီးတၢ်လီအိၣ်ဝဲ 4.94 မျးကယၤအဂ့ၢ် လံာ်တၢ်ပာ်ဖျါအပူၤပာ်ဖျါဃာ်ဝဲန့ၣ်လီၤ. ရၤမတံတၢ်ကီၢ်ရ့ၣ် ကီၢ်ဆၢတၢ်ကူၣ်လဲၤမၤကၤန့ၣ် မ့ၢ်ကၠီၣ်တဲၣ်ပယီၤကီၢ်ဆၢတၢ်ကူၣ်လဲၤမၤကၤ ယဲၢ်ခါကျါတခါလီၤ. ကၠီၣ်တဲၣ်ပယီၤကီၢ်ဆၢထံကီၢ်ခံဘ့ၣ်တၢ်ကူၣ်လဲၤမၤကၤတၢ်လီၢ်အိၣ်ဝဲနွံတီၢ်ဘၣ်ဆၣ် ကၠဲးလး မဲၢ်စဲး ကီၢ်ဆၢတၢ်ကူၣ်လဲၤမၤကၤတဖၣ်တခီ လၢ 2020 နံၣ်လံၤလံၤ ဘၣ်တၢ်ပတုာ်ကွံာ်ဃာ်ဝဲဝံၤ လၢကတီၢ်အံၤ ကူၣ်လဲၤမၤကၤတၢ်လၢ ကီၢ်ဆၢတၢ်လီၢ်ယဲၢ်တီၢ်လၢမ့ၢ် တၢ်ဆံးလ့ ရၤမတံ နဘူလဲၣ်ထံခံ မီတီၣ် ကီၢ်သီ တၢ်ကူၣ်လဲၤမၤကၤတၢ်လီၢ်တဖၣ်န့ၣ်လီၤ. ကီၢ်ပယီၤန့ၣ် လၢကီၢ်ကၠီၣ်တဲၣ်တဆီ တၢ်ကူၣ်လဲၤမၤကၤတကပၤ မလ့ၡါန့ၣ် ဆှၢနုာ်ဝဲ 31 မျးကယၤ, လၤအိၣ် 28 မျးကယၤ, ခၣ်ဘီဒံယါဆှၢနုာ်ဝဲ 17 မျးကယၤဝံၤ ကီၢ်ပယီၤတကပၤ တၢ်ဆှၢနုာ်ပနံာ်တခီအိၣ်ဒၣ်ထဲ 24 မျးကယၤအဂ့ၢ် ကၠီၣ်တဲၣ်စဲးဘီဃာ်တၢ်မၤကစၢ်ကရၢ FTI လံာ်တၢ်ပာ်ဖျါအပူၤပာ်ဖျါဃာ်ဝဲန့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢဝ့ၢ်ရၤမတံပူၤ သုးကီၣ်ကးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ်အဘၢၣ်စၢၤ ဖဲတၢ်ဒုးကဲထီၣ်အကတီၢ် ကၠီၣ်တဲၣ်ထံဂုၤကီၢ်ဂၤကိတိာ်ပာ်ဃုာ် တၢ်ဒီသဒၢကိတိာ်ဒီး ခိၣ်နၢ်ဒိၣ်ထီလၢအဂၤတဖၣ်စ့ၢ်ကီး ဟဲဆူတၢ်ကီၢ်ရ့ၣ် ဝ့ၢ်မဲဆီးဝံၤ တဲပီၣ်တဲသကိးဝဲ ကီၢ်ဆၢတၢ်ဘံၣ်တၢ်ဘၢအဂ့ၢ်ဝီတၢ်အိၣ်သးဒီး တၢ်ကူၣ်လဲၤမၤကၤပနံာ်တၢ်အိၣ်သးတဖၣ်ဒ်န့ၣ်လီၤ. R2K, Radio 2 Karen. ဖဲ 2024 နံၣ် လါအ့ဖြ့ၣ် 28 သီနံၤ ဟါ 11 နၣ်ရံၣ်ဘျဲၣ်ဆၢကတီၢ် သုးကီၣ်ကးကဘီယူၤလဲၤခးလီၤတၢ်ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူသထူၣ် ကီၢ်ဆၣ်တီၢ်ပူၤ တဂ့ၤလီၤသဝီပူၤအဃိ တီၢ်ခၢၣ်သးကၠိတၢ်သူၣ်ထီၣ်သၢဖျၢၣ်ဒီး ဟံၣ်ဃီတဖျၢၣ်ပာ်ဃုာ် တၢ်သူၣ်ထီၣ်သၢဖျၢၣ်ဟးဂီၤကွံာ်ဝဲအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲဖဲ လါအ့ဖြ့ၣ် 29 သီအနံၤန့ၣ်လီၤ. လါအ့ဖြ့ၣ် 28 သီအနံၤ ဟါ 11 နၣ်ရံၣ်ဘျဲၣ်ဆၢကတီၢ် သုးကီၣ်ကးဟဲခးလီၤကျိဖးဒိၣ်ခံဖျၢၣ်လၢကလံၤကျါအဃိ ကျိဖးဒိၣ်တဖျၢၣ်လဲၤလီၤတဲာ်ပိၢ်ဖးထီၣ်ဝဲဖဲ တီၢ်ခၢၣ်သးကၠိကရၢၢ်ပူၤဝံၤ ကၠိတၢ်သူၣ်ထီၣ်သၢဖျၢၣ်ဟးဂီၤကွံာ်ဝဲန့ၣ်လီၤ. တကးဘၣ် တဂ့ၤလီၤသဝီဖိ ရ့ၣ်နီၣ်သိကျး တၢ်ဘီမီဒီးတူၢ်ကျးဒီး ကမျၢၢ်ဟံၣ်တဖျၢၣ်စ့ၢ်ကီး ကျိဖးဒိၣ်အက့ခီဘၣ်ဒီး ဟးဂီၤကွံာ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. ဖဲအပူၤကွံာ်လါမးရှး 23 သီနံၤစ့ၢ်ကီး သုးကီၣ်ကးလဲၤခးလီၤတၢ်လၢကလံၤကျါဖဲ ဃီဖိဖျဲၣ်သဝီအဃိ ဃီဖိဖျဲၣ်သဝီ ကၠိတၢ်သူၣ်ထီၣ်တဖၣ်ဒီး ဟံၣ်ဃီတဖၣ်ဟးဂီၤကွံာ်ဝဲန့ၣ်လီၤ. သုးနဲၣ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးအံၤ တၢ်ဒုးတၢ်ယၤတဖၣ်တအိၣ်ဝဲဘၣ်ဒီး ပညိၣ်ဒုးလီၢ်ကဝီၤကမျၢၢ်တဖၣ်တကးဒံးဘၣ် ပညိၣ်ဒုးဝဲစ့ၢ်ကီး ကၠိတၢ်သူၣ်ထီၣ်တဖၣ်အဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. R2K, Radio 2 Karen. တၢ်မ့ၢ်ဟးထီၣ်လၢတလၢကီၢ်စဲၣ်ဒီး တၢ်ကနုာ်လီၤလၢတနီသရံၣ်ကီၢ်ခီပူၤအနုာ်လီၤ မလွဲကစၢၢ်တၢ်သမံသမိးတြၢၤအံၤ စးထီၣ်ဖဲတၢ်လီၢ်ဝံၤလီၢ်ခံ တၢ်ကခီအီၤအဂီၢ် တၢ်ဟ့ၣ်တၢ်ပျဲတနံၤထဲဒၣ်ခံဘျီလီၤအဂ့ၢ် တၢ်သ့ၣ်ညါဘၣ်လၢ ပှၤနီၣ်သိလ့ၣ်ဖိတဖၣ်အအိၣ်ဒီး ပှၤဟးထီၣ်လ့လိၤတဖၣ်အအိၣ်န့ၣ်လီၤ. ဂီၤ 8 နၣ်ရံၣ်ဘျဲၣ်တုၤ 11 နၣ်ရံၣ်ဘျဲၣ်တဘျီ, မုၢ်ဃ့ၢ်လီၤ 3 နၣ်ရံၣ်တုၤ ဟါ 5 နၣ်ရံၣ်တဘျီဝံၤ တနံၤတၢ်ဟ့ၣ်တၢ်ပျဲခီခံဘျီန့ၣ်လီၤ. သိလ့ၣ်န့ၣ် တၢ်ဘၣ်နီအတုၤ တၢ်ပျဲခီတၢ်သမံသမိးတြၢၤကတီၢ်လီၤ. တၢ်လီၢ်ဝံၤလီၢ်ခံ တၢ်ကးတံာ်ကွံာ်တၢ်သမံသမိးတြၢၤဒုးတအိၣ်ဒံးဘၣ်. တၢ်ပာ်လီၤအဒိၣ်ဆၢလၢတၢ်ဆၢကတီၢ်လီၤအဂ့ၢ် ဝ့ၢ်တဝဲၢ်ကမျၢၢ် ပှၤနီၣ်ပှၤဟးထီၣ်လ့လိၤသိလ့ၣ်တဂၤစံးဝဲန့ၣ်လီၤ. လါဖ့ၤဘြူၤအါရံၤလီၢ်ခံကတၢၢ်တနွံန့ၣ် တၢ်လဲၤဒုးအီၤမလွဲကစၢၢ်ဝံၤအလီၢ်ခံ တၢ်ပျဲခီမလွဲကစၢၢ်တၢ်သမံသမိးတြၢၤ တနံၤ 8 နၣ်ရံၣ်ဝံၤ ကတီၢ်ခဲအံၤ တၢ်ပျဲခီတၢ်သမံသမိးတြၢၤလၢအဘျီဂံၢ်ဒွးလီၤအဂ့ၢ် တၢ်သ့ၣ်ညါဘၣ်လၢ ပှၤနီၣ်သိလ့ၣ်ဖိတဖၣ်အအိၣ်န့ၣ်လီၤ. သိလ့ၣ်တဖၣ်ခီဝဲအဆၢကတီၢ် သိဖိ 10 ဂၤဃၣ်ဃၣ်အိၣ်ခိးဝဲဒၣ်ဖဲ တၢ်သမံသမိးတြၢၤတၢ်သူၣ်ထီၣ်အကပၤဝံၤ တၢ်ပျဲခီဝဲလီၤ. တဒ်သိးဒီးအပူၤကွံာ် နီၣ်တဂၤစုာ်စုာ် တကဘၣ်လဲၤဒိးသမံသမိးလီၤခိၣ်ဂီၤလၢၤဘၣ်အဂ့ၢ် စးသီတီၢ်ပူၤ ဝ့ၢ်ကလံးအီၣ်ကမျၢၢ်ဖိတဂၤလၢအလဲၤဝဲဆူဝ့ၢ်ယ့တဂၤစံးဝဲန့ၣ်လီၤ. စးထီၣ်ဖဲလါဖ့ၤဘြူၤအါရံၤဒီး တုၤလါအ့ဖြ့ၣ်အတီၢ်ပူၤ တလၢဒီး တနီသရံၣ်တၢ်ပၢၢ်ဆၢဂံၢ်ဘါကရူၢ်တဖၣ် လဲၤဒုးဝဲ မလွဲကစၢၢ်တၢ်သမံသမိးတြၢၤတစှၤန့ၢ်သၢဘျီဝံၤ တၢ်သမံသမိးတြၢၤအခိၣ်ဃၢၤစ့ၢ်ကီး တၢ်ဒုးကဲထီၣ်တ့ၢ်ဝဲခံဘျီဒီး သုးကီၣ်ကးတကပၤစ့ၢ်ကီး မၤဝဲကလံၤကျါတၢ်ဒုးခံဘျီန့ၣ်လီၤ. လၢန့ၣ်အမဲာ်ညါတလၢဒီး တနီသရံၣ်တၢ်ပၢၢ်ဆၢဂံၢ်ဘါကရူၢ်တဖၣ်စ့ၢ်ကီး ယ့ မလွဲကစၢၢ် ကလံးအီၣ်ကျဲမုၢ်ဖီခိၣ် မၤဝဲတၢ်သမံသမိးတဖၣ်န့ၣ်လီၤ. R2K Radio Karen. အ့ရှါဟီၣ်ကဝီၤတၢ်ကိၢ်အဃိ တၢ်ကးတံာ်ကွံာ်တၢ်သိၣ်လိကၠိတဖၣ်ဒီး တၢ်ဟ့ၣ်ပလီၢ်တဖၣ် ဘၣ်တၢ်ဘိးဘၣ်ရၤလီၤဝဲလီၤ. ကီၢ်ဖံလံးပ့ၣ်အပူၤစ့ၢ်ကီး ကးတံာ်ကွံာ်ဃာ်ပဒိၣ်ကၠိခံသီဝံၤ ကအိၣ်ဒၣ်ဝဲလၢဟံၣ်အဂီၢ် ထုးထီၣ်တၢ်ကလုၢ်လီၤ. မ့ၢ်လၢတၢ်ကိၢ်သဟီၣ်ဟဲဆူၣ်ထီၣ်ဒီး ဘၣ်ဒိဘၣ်ထံးတၢ်အိၣ်ဆူၣ်အိၣ်ချ့သ့အဃိ ပဒိၣ်ကၠိခဲလၢာ်ပာ်ဖှိၣ် 47,000 ဘျဲၣ်ကၠိတဖၣ်န့ၣ် ကသိၣ်လိဝဲလၢ online သနူအဂီၢ် ပဒိၣ်နဲၣ်လီၤဃာ်ဝဲန့ၣ်လီၤ. တၢ်ကိၢ်အဃိ အပူၤကွံာ်နွံန့ၣ် ကီၢ်ဘ့ကလါဒ့ၣ်လၢ ဘၣ်တၢ်ကးတံာ်ကွံာ်တၢ်သိၣ်လိကၠိစ့ၢ်ကီး တၢ်ကးတံာ်ကွံာ်တၢ်သိၣ်လိကၠိအဂီၢ် ထုးထီၣ်ဘိးဘၣ်ရၤလီၤကဒီးတၢ်ကလုၢ်န့ၣ်လီၤ. လၢဝ့ၢ်ခိၣ်တၢ်ကၤ ဖဲအပူၤကွံာ်နွံအပူၤ တၢ်ကိၢ်ဟဲဆူၣ်ထီၣ်တုၤလၢ 1.05 degree Fahrenheit ညါန့ၣ်လီၤ. တၢ်အံၤလၢအနံၣ် 30 အတီၢ်ပူၤ မ့ၢ်တၢ်ကိၢ်ဆူၣ်ကတၢၢ်ဝံၤ နံၣ်လၢကဟဲတဖၣ်စ့ၢ်ကီး တၢ်ကိၢ်ကဆူၣ်ဒံးဝဲအဂ့ၢ် တၢ်တဲယာ်ဃာ်ဝဲန့ၣ်လီၤ. တၢ်ကိၢ်ဆူၣ်အဃိ ဖဲလါအ့ဖြ့ၣ်အပူၤ ပှၤဘၣ်သံတစှၤန့ၢ်နွံဂၤအဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. ကီၢ်ကၠီၣ်တဲၣ်ပူၤစ့ၢ်ကီး တနံၣ်အပူၤ တၢ်ကိၢ်သဟီၣ်တဖၣ်အဃိ ပှၤဘၣ်သံတစှၤန့ၢ် 30 ဂၤဆူဖီခိၣ်အသိး ကလံၤစိးကီၢ်ရ့ၣ်တဖၣ်အပူၤ ကွၢ်ဆၢၣ်မဲာ်ဘၣ်တၢ်ကိၢ်ဆူၣ်ထီၣ်အဂ့ၢ် မူခိၣ်ကလံၤသီၣ်ဂီၤဝဲၤကျိၤ ထုးထီၣ်ဘိးဘၣ်ရၤလီၤဃာ်ဝဲန့ၣ်လီၤ.